စံၣ်နီၤဖီလာ်အတီၢ် ဒီပုၢ်ဝဲၢ်ကမျၢၢ်သးဘိခဲလၢာ်သ့ၣ်တဖၣ် ခဲအံၤက့ၤပှဲၤကတၢၢ်ယံာ်လီၤ. ထါစံးထီၣ်ပတြၢၤ အယုၢ် 19 အဆၢဖိ 1 တုၤလၢ 14, စီၤဒၤဝံးအထါလၢတၢ်အခိၣ်အဂီၢ်. 1, မူခိၣ်လီၤဖးထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူခိၣ်ပိာ်လိၤဒုးနဲၣ်ဝဲလီၤ. 2, တနံၤစံးဘၣ်တၢ်လၢတနံၤဒၣ်, ဒီးတနၢ်ဒုးနဲၣ်တၢ်သ့ၣ်ညါလၢတနၤဒၣ်လီၤ. 3, အကလုၢ်တအိၣ်ဘၣ်, တၢ်ကတိၤတအိၣ်ဘၣ်, အတၢ်သီၣ်ပတနၢ်ဟူဘၣ်. 4, လၢဟီၣ်ခိၣ်ဒီဘ့ၣ်ညါန့ၣ် အနီၣ်ထိၣ်ပလဲၤထီၣ်ဝဲ, ဒီးအတၢ်ကတိၤန့ၣ်စုဟီၣ်ခိၣ်အကတၢၢ်လီၤ. ပာ်ဝဲဒီးဒဲတဖျၢၣ်လၢမုၢ်အဂီၤလၢအဃိလီၤ. 5, အဝဲန့ၣ်မၤသးဒ်တလးမူးပိာ်ခွါလၢအဟဲထီၣ်လၢအဒၢပူၤအသိးန့ၣ်, အသူၣ်ဖှံအသးညီဒ်ပှၤအဒိလၢအသးတဃ့ၢ်ကတီၤတၢ်အသိးန့ၣ်လီၤ. 6, ဟဲထီၣ်ဝဲလၢမူထံ, ဒီးအတၢ်လဲၤတရံးမ့ၢ်ဆူမူထံန့ၣ်လီၤ. ဒီးလၢအတၢ်ကိၢ်အမဲာ်ညါန့ၣ် တၢ်တပံာ်ဘၣ်နီတမံၤဘၣ်. 7, ယွၤအတၢ်သိၣ်အတၢ်သီလၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. 8, ယွၤအကလုၢ်အကထါန့ၣ်တီဝဲလိၤဝဲ, ဒီးမၤခူထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ်ကစီဝဲ, ဒီးမၤကပီၤထီၣ်က့ၤပမဲာ်လီၤ. 9, တၢ်ပျံၤယွၤန့ၣ်စီဝဲဆှံဝဲ, ဒီးအိၣ်ဝဲအစိၤစိၤအဃၣ်ဃၣ်လီၤ. ယွၤအတၢ်စံၣ်ညီၣ်တဖၣ်န့ၣ် မ့ၢ်အမ့ၢ်အတီဒီး လိၤဝဲတီဝဲခဲလၢာ်လီၤ. 10, တၢ်ပျံၤယွၤန့ၣ် 10, ပသးကွံအီၤအလီၢ်အိၣ်ဒိၣ်န့ၢ်ထူ, ဒီးဒိၣ်န့ၢ်ထူအစီထံလၢအအါန့ၣ်တက့ၢ်လီၤ. မ့ၢ်အဆၢန့ၣ်ကနဲစီ, ဒီးကနဲစီလၢအလီၤဆီလၢကနဲအခိၣ်ထံအလိၤန့ၣ်တက့ၢ်လီၤ. 11, နခ့နပှၤဒိတၢ်ဒုးပလီၢ်အသးစ့ၢ်ကီးလၢအီၤ, ပှၤလၢအတိၢ်န့ၢ်အီၤန့ၣ်ဒိးန့ၢ်အဘုဖးဒိၣ်လီၤ. 12, တၢ်လီၤကမၣ်တဖၣ်န့ၣ် မ့ၢ်နတၢ်သ့ၣ်ညါသ့တဂၤလဲၣ်. မၤကဆှီယၤလၢတၢ်ကမၣ်ခူသူၣ်န့ၣ်တက့ၢ်. 13, တြီဃာ်စ့ၢ်ကီးနခ့နပှၤလၢတၢ်ကမၣ်အဒုတက့ၢ်. မ်အသုတပၢယၤတဂ့ၤ. မ့မ့ၢ်ဒ်န့ၣ်ဒီးယကလၢထီၣ်ပှဲၤထီၣ်, ဒီးယတၢ်ကမၣ်အဒိၣ်အယိာ်တအိၣ်ဘၣ်လီၤ. 14, မ်ယထးခိၣ်အတၢ်ကတိၤ, ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်, ဒီးတၢ်ပှ့ၤက့ၤယၤ, ယွၤဧၢ.